ဘၣ်ကိးလၢဂ့ၤလၢအသီတဘျီဒီး တကိးသ့ၣ်နီၤ, တကိးညါဃီဒုး ဟဲကွၢ်က့ၤဒံးလံနီၤ, မ့ၢ်အကဘၣ်ပှဲၤဒုးလဲၤယၤတဘၣ်ဘၣ်, တၢ်ချံပံထံတိဝ့ၤ, ပှၤ တဲတဲန့ၣ် ယဟဲခါဒုး 7 နၣ်ရံၣ်ဘျဲၣ်လံမး, ဂီၤခီဂီၤဟဲပှၤတၢ်ချံ လၢမကၠီလီၤမတၤလီၤ ပှၤမၤတပ့ၢ်ဒိၣ်ဒိၣ်ဒီး ချံကလၢနီၤ, ယဟဲလၢ 7 နၣ်ရံၣ်နၤသ့ၣ် ထံတိယါအံၤ အဝဲဒၣ်မၤတၢ်ခံးဒံးမး, မ့မ့ၢ်လၢထီၣ်လၢတၢ်လူၤပာ်ဒုး မုၢ်ဆဲးကပြုၢ်ဒီးလံမး, ပှၤချံပံလီၤဂီၤခီအံၤ, ပှၤ နဲကသုးအီၤကွၢ်ကဲ နအိၣ် ယိၤကဲပိာ်ပူၤအံၤဒီး ပှၤ အဝဲချံဝဲညါ, နၤသ့ၣ်ကလဲၤကလီၤဒုးကိးသ့ၣ်နီၤ, ပကလဲၤကွၢ်လၢ ပဒံးထးလီၤနီၤ, မ့ၢ်ကဘၣ်ယပှဲၤဒုးလဲၣ်နီၤ, ပှၤ မ့ၢ်ကထံၣ်ဒံးတၢ်ခါ, မဟါဒီးဖဲတခါ, ကိးသ့ၣ် ဒီးဖဲတခါ ကွၢ်ကွၢ်ဒံး, ထံၣ်ယၤ, အတဘၣ်ဘၣ်, လဲၣ်န့ၣ် တဘၣ်ဘၣ်တၢ်ခါအံၤ, နသ့ၣ်တဘၣ်ဘၣ်ဆိကဒီးထီၣ်ကွၢ်သုထးခါဒီး, ပှၤဒ်ဒီးသၢခါလံ ဘၣ်နီၢ်ခါဝဲစ့ ကွၢ်ခါပျီပျဲၢ် ကွၢ်ခါပျီပျဲၢ်လဲၤလဲၤ, ပှၤ မၤလိာ်ယၤသ့ၣ်ညါဘၣ်, မၤလိာ်တၢ်ချံဒိၣ်ယဲကီးသ့ၣ်ညါဘၣ်, ဆိကမိၣ်တလိၣ်ဘၣ်တၢ်ချံ, ကွၢ်ခါခါဒီး တဘၣ် ကွၢ်ခါဒီးတဘၣ်, ဘၣ်လဲၤထီၣ်တဘိကီၢ်ဒံးဘၣ်, ဒီးထံဘိထီၣ်တုၤလူၢ်ထးန့ၣ်, ဒ့ 20 န့ၣ်, ဒ့ 20 ဒုး, မ့ၢ်တဘၣ်နီတဂၤဒုးလီၤန့ၢ်ယဲ, ပှၤ လဲၤကွၢ်ကွၢ်လၢ ညါတခါဒီး လၢာ်ကျါဒုးမုၢ်ချီမုၢ်ချဲ, မ့ၢ်ထံဒုးဒုးမၤဘူးတဂ့ၤကီး, ချံပံဂီၤခီ, လဲၤထီၣ်ကွၢ်ကွၢ်လၢထးခါန့ၣ်နီၤ, ဘၣ်လဲၤတၢ်ဒိၣ်, အဝဲဝဲဒၣ်, လဲၤလံ လဲၤလံ လဲၤလံ, လဲၤလံ လဲၤလံ လဲၤလံ, ဒီး အဝဲစ့, သ့ၣ်ဖူတဖုအံၤ, ဟးဂာ်ဝဲအခိၣ်ဘျ့တလ့ဒီး ကွၢ်ကွၢ်လၢတခါဒီး, ကိးသ့ၣ်နီၤ, မ့ၢ်ကမၤသးယါလဲၣ်, န့ၣ်လၢတၢ်ပျီထီၣ်ကၢၤနၤဒၣ်တညါ, ခံခါတဘၣ်နီတခါဘၣ်လၢန့ၣ်တခါ, ပှၤစ့နၤဝဲ ပှၤဟဲထီၣ်ကွၢ်ကွၢ်လၢတခါဒီး, မၤသးယါလဲၣ်, ဘျးလံဘျးလံကိးသ့ၣ်, ပှၤယုၢ်ဝါမဲဖးဒိၣ်ဒုနီၤ, အဝဲကိးဒၣ်ယုၢ်ဝါမဲမး, ဖးဒိၣ်ဒု, ယုၢ်ဝါမဲ, တၢ်ဒု နသ့ၣ်လၢဘၣ် လၢဘၣ်နီၢ်ခါဒ့န့ၣ်လွံၢ်, ဒ့တပျၢ်လွံၢ်ခါလံမး, တပျၢ်လွံၢ်ခါဘျီ, ပှၤယၤဒိၣ်ပှၤဟဲကိးကိးဝဲယၤတဘၣ်ဘၣ်. လၢာ်ကျါဒုးမုၢ်ချီမုၢ်ချဲ, မ့ၢ်ထံဒုးဒုးမၤဘူးတဂ့ၤကီး, ချံပံဂီၤခီ, လဲၤထီၣ်ကွၢ်ကွၢ်လၢထးခါန့ၣ်နီၤ, ဘၣ်လဲၤတၢ်ဒိၣ်, အဝဲဝဲဒၣ် လဲၤလံ လဲၤလံ လဲၤလံ, လဲၤလံ လဲၤလံ လဲၤလံ, ဒီး အဝဲစ့, သ့ၣ်ဖူတဖုအံၤ, ဟးဂာ်ဝဲအခိၣ်ဘျ့တလ့ဒီး ကွၢ်ကွၢ်လၢတခါဒီး, ကိးသ့ၣ်နီၤ, မ့ၢ်ကမၤသးယါလဲၣ်, န့ၣ်လၢတၢ်ပျီထီၣ်ကၢၤနၤဒၣ်တညါ, ခံခါတဘၣ်နီတခါဘၣ်လၢန့ၣ်တခါ, ပှၤစ့နၤဝဲ ကွၢ်ဒံးအိၣ်ဒံးခံခါ, ဘၣ်က့ၤလီၤကွၢ်က့ၤဂီၤ ဟဲထီၣ်တလၢ အိၣ်ဒံးသၢခါ, ဘၣ်က့ၤလီၤကွၢ် ဟဲထီၣ်တလၢလၢပာ်ဂီၤ, နသ့ၣ်ဟဲထီၣ်တုၤဖဲအံၤ, ယခိးကွၢ်သ့ၣ်ဃ့ၢ်မုၢ်တမုၢ်ဒ်မး, အပူၤဝ့ၢ်မဟိန့ၣ်န့ၣ်, ယကတဲယဟဲခးကွၢ်ချၢၣ်န့ၣ် ဘျုးဘ့ၣ်အခါ ယဆိကမိၣ်န့ၣ်ကမ့ၢ်မး အခါကစးထီၣ်မ့ၢ်ဂၤနီၤ, တၢ်ကနၣ်တၢ်အခါဒီး, အဝဲ, မ့ၢ်ကမ့ၢ်ခဲကိာ်ကဲဒံး ကယၤတဘၣ်ယၤ ကွၢ်လၢအသၣ်မံၤလီၤတဲာ်မဟါကီးဒီး, မၤသးအမ့ၢ်ထီၣ်, အဝဲဒၣ်, ပူၤတိၢ်ပူၤတိၢ် အခါအီထံကွၢ်ချၢၣ်အီၣ်နီတဘ့ၣ်ဒံးဘၣ် ကခိးကွၢ်ဒီး, တပျၢ်ဖိမး, မ့ၢ်အီၣ်ဒီးအီၣ်တအီၣ်ဒီးဝံၤ သ့ၣ်ဃံၣ်တခါအံၤ အအိၣ်ဒီးတခူခိၣ်မး တခူခိၣ်ဘ့ထီၣ်ဘ့ထီၣ်တခူန့ၣ်, သ့ၣ်ဃံၣ်မုၢ်တခါအံၤ, မူခိၣ်ဖျါဝါ အဖျါဝါဒုဒီး, ကွၢ်, ပျၢ်က့ၤတၢ် ယအိၣ်ဒၣ်န့ၣ်လၢ တၢ်ကဟုလၢ်အံၤ ပှၤသ့ၣ်ခံတမုာ်မးဒီး အသၣ်မံတဂ့ၤ ပှၤကဘၣ်က့ၤလီၤလီၤ. ပှၤဒီဒံးဖဲန့ၣ်တခါ တဘၣ်ဒီး အလီၢ်ကၠူၣ်အံၤဘၣ်ဒံးတခါဒီး အလီၢ်ကၠူၣ်အံၤဖးယံာ်ညါ ဟဲက့ၤလီၤလၢဝၢ်ကျါ ဘၣ်က့ၤလီၤကွၢ်ဒံးသၢခါဒံး က့ၤလီၤကွၢ်ဒံးသၢခါဘျီဒီး ဘၣ်က့ၤလီၤတၢ်ချ့ၣ်ဆ့ၣ်နီၤအိၣ်ပှၤမၤတပ့ၢ်ဘၣ်နီၤ. သ့ၣ်ခံမုၢ်နုာ်ဘၣ်ဒီးအသၣ်မံတဂ့ၤဘၣ် မ့ၢ်ဂ့ၤဒီး ပှၤချၢကဘၣ်ဟဲတဘ့ၣ်လံဝဲဒီး တၢ်အီၣ်ပအိၣ်ယၤဆိကမိၣ်ကန့ၢ်, တၢ်အီၣ်တၢ်ယၤဆိကမိၣ်ကန့ၢ်, ယိၤဟီၣ်သ့ၣ်ညါဘၣ်, ဟဲက့ၤလီၤဝၢ်ကျါလၢ မုၢ်ကီၢ်ဘၣ်ယၤတၢ် လံၣ်ကီၢ်သီၣ်ဖဲဒုးတထံၣ် အဝဲအံၤ ဟဲက့ၤတုၤခါလီၤ, ကထုးပၠးယုၢ်ဒံး, မး, နက့ၤဒွးယုၢ်သ့ၣ်အံၤ, one, two, နသ့ၣ်ယုၢ်လၢအဒိနီၤ, ပှၤလဲၤဒုးဘၣ်ဒီးအတကိးအီၣ်က့ၤဝဲအခိၣ်သၣ်ခံ, three န့ၣ်, သၢဒုးနီၤ, သၢဒုး, နသ့ၣ်ဒိၣ်တၢ်ဒုးဒီး, လွံၢ်ဒုးနီၤ, န့ၣ်အလွံၢ်ဒုးလီၤနီၤ ဒ်အခါ 20 န့ၣ် အဝဲဒၣ်ကတဲလဲၣ်, ပဒၣ်ဘၣ်, န့ၣ်ဒၣ်ပလဲၣ်, အမိၢ်ဒၢဝဲယုၢ်ဝါမဲာ်ယါလီၤဖးဒိၣ်, အဝဲဒၣ်ဒ်အခါ 20 န့ၣ်, န့ၢ်အီၤလွံၢ်ဒုးလီၤ, ဘၣ်နာ်က့သ့ၣ်လွံၢ်ဒုးဒုး ပကတဲမၤယါလဲၣ်နီၤ, အဝဲဒၣ် တစှၤကွၢ်ယၤကွၢ်လီၤကစဲး, တမီၢ်အံၤ, အဘၣ်နါဒ့ခံပီသ့, အဘၣ်လၢယဒိးလဲၣ်ကွၢ်, အဝဲဒၣ်, န့ၢ်အီၤတမီၢ်ဃးဃ့ပာ်လံ ပှၤလဲၤဒီးဒ်ဟဲက့ၤတုၤဘျီ, အီၣ်မ့ၤအီထံဝံၤလံခါအံၤ, အီၣ်မ့ၤဝံၤဒီးကဘၣ်အီက့ၤလၢထံချီ, အီလီၤဝဲဒၣ်, ကးဖံးတခွးဝဲယဲဒၣ်, အါပပပဝါ ပှၤလဲၤဃု, ယပီၣ်လဲၣ်ဒီးယုၢ်တတၢတၢ်နံၤညါလီၤမး, မဟါ မဟါမးန့ၣ် မဟါန့ၣ်, ဒီးတမုၢ်တကိးနီၤ, ဒီးကွၢ်ယတၢ်မူကိးဒံကိးဂၤ စံးဘျုးလၢကၠီဝဲနီၤ, အိၣ်ဆူၣ်အိၣ်ချ့နီၤ, ယွၤဆိၣ်ဂ့ၤနီၤ, bye bye နီၤ.